လၢအဂ့ၤနီၤ ဒီပုၢ်ဝဲၢ်ကညီဖိကိးမီၢ်တကိး, ကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ, ယဟဲကဒီးလၢကစၢၢ်ခိၣ်လံနီၤ, အိၣ်အဖိစးယါတန့ၢ်ဘၣ် ပှၤကလံၤအူဝဲဒၣ်မးအတၢၣ်ဝံၤဧါ တဲဝဲဒၣ်နီၤ, ကလံၤမုၢ်လီၤတစဲးဖိနီၤ လၢဖိစးယါလူၤတၢ်လူၤလၢအူကွဲၤတၢ်ပၢ တတုၤတဝၢ်ဘၣ်နီၤ, သနာ်က့ဒီး ဟဲဘၣ်ဟဲထီၣ်တဟဲထီၣ် ဒုးထီၣ်ဒီးခိၣ်ဒုးတခါ မူခိၣ်မ့ၢ်စူၤဒီးကိၣ်ညါတစဲးဖိ, ဟဲထီၣ်ဒီးဝဲဒီး ပဟဲထီၣ်ခဲလၢာ်ယဲၢ်ဂၤနီၤ, ယဖိခွါဒီးသကိးခံဂၤ, ဒီးယၤဒီးစီၤကျိၣ် ဒီးဘၣ်ဟဲနီၤ, တတီၤညါအံၤ တၢ်ကစီၣ်ဒီးအမံၤဒိၣ်သၣ်တုၤအမံၤဟူဝဲဒၣ်လၢဟီၣ်ခိၣ်ဒီဘ့ၣ်ညါဒီး လၢကီၢ်ကၠီၣ်တဲၣ်ဒီဘ့ၣ်ညါဒီး ဃုတၢ်ကစီၣ်လၢကၢ်ဃၢၤတအိၣ်ဘၣ်, အိၣ်ဝဲဒၣ်လၢပှၤဖိသၣ်လဲၤဟးလိာ်ကွဲဒီးလၢမီတကါ bus ခိၣ်န့ၣ် အူအီၣ်ဝဲဒၣ်နီၤ, ပှၤသံဝဲခဲလၢာ်န့ၣ် 23 ဂၤ ပကတဲမးနီၤ, 23 ဂၤဒီး ယကတဲ report က့ၤကွၢ်တစဲးဖိ ယဆိကမိၣ်လၢ အမံၤအသၣ်ဒီးယတဖးဖျါထီၣ်လၢၤဘၣ်နီၤ, ဒီပုၢ်ဝဲၢ်ကနၣ်ဘၣ်တၢ်ကစီၣ်လၢသရၣ်ဒဲနံၤအတၢ်လုၢ်ဒီးကလီၤတံၢ်လံနီၤ, ပှၤ တချုးတုၤလၢယတဲဘၣ်ဃးလၢပဒိၣ်အတၢ်မၤစၢၤဒံးဘၣ်န့ၣ် ယကတဲဘၣ်ဃးလၢပှၤဖိသၣ် အဝဲဒၣ်အသံသ့ၣ်တဖၣ်နီၤ, တၢ်ကစီၣ်ခီဒုးစံးဝဲဒၣ်ဒ်အံၤနီၤ, ကွဲးဖျါထီၣ်ဝဲဒၣ်အမံၤအသၣ်လီၤတံၢ်လီၤဆဲး, သနာ်က့ဒီး ယကတဲလၢအနီၣ်ဂံၢ်လီၤ. ပှၤတတီၤန့ၣ် ပှၤကၠိဖိလၢအိၣ်တတီၤန့ၣ် သၢဂၤ လၢအသံန့ၣ်နီၤ, ပှၤသၢတီၤန့ၣ်ဃုဂၤ, ပှၤလွံၢ်တီၤန့ၣ်ဃုဂၤ, ဒီးပှၤနွံတီၤန့ၣ်ခံဂၤ, ဒီးပှၤခွံတီၤန့ၣ်သၢဂၤ, ဒီးကၠိသရၣ်န့ၣ်သၢဂၤ, ခဲလၢာ်ခဲဆ့န့ၣ်နီၤ ကၠိသရၣ်န့ၣ်သၢဂၤ, ဒီးပှၤကၠိဖိန့ၣ်အဂၤ 20 လၢမ့ၣ်အူအီၣ်သံအီၤနီၤ, ပကွၢ်တဘူၣ်ကွၢ်တကဲဘၣ်နီၤ, ပှၤတနီၤနီၤဆၢထၢၣ်ကွၢ်ဒီးဝဲဒၣ်န့ၣ် ဖဲမ့ၣ်အူထီၣ်တဆူၣ်ဒံးဘၣ်န့ၣ်, နီၢ်ကီၢ်ကၢ်န့ၣ် ဟံးန့ၢ်ကွၢ်လၢ ဟံးန့ၢ်ကွၢ်ထးသ့ၣ်အဖးထီအဆဲး အအံၤဝဲမဲၢ်ကလၤ တုၤလၢအထူၣ်ဖျိထူၣ်ဃီခဲလၢာ်ခဲဆ့န့ၣ်, ဒီးကကိၢ်ညါဝဲတစဲးဖိနီၤ, ဒီးတလဲၤမၤဘူးတဘူးက့ဘၣ်တၢ်န့ၣ်, ပကွၢ်က့ၤလၢ ကၠိသရၣ်မုၣ်တဖၣ်န့ၣ် အကၠိန့ၣ် လၢအဖီၣ်ဟုဃာ်ဖိသၣ်မ့ၢ်ဂ့ၤဒီးလၢအကစၢ်သံန့ၣ်, အညၣ်တအိၣ်လၢၤဘၣ် အိၣ်က့ၤထဲအဃံလီၤ ခိၣ်သၣ်ဃံန့ၣ် တၢ်လၢ gas န့ၣ် အဆူၣ်နၤဧၢနီၤ, အဆူၣ်အဃိန့ၣ် အဆ့ကၤဒုးအိၣ်ဒံးမး သုးကၠိသုးနံၤ ဘၣ်ဆၣ်သနာ်က့ အညၣ်န့ၣ် တကဲတအိၣ်လၢၤဘၣ် အိၣ်က့ၤထဲအဃံ, ဒီးပှၤဆှၢ foundation ကါလဲၤဆှၢက့ၤဝဲတုၤလၢကစၢ်ဟံၣ်ကစၢ်ဃီ လၢဃုာ်ဒီးဖိသၣ်ဖိဒံသ့ၣ်တဖၣ်နီၤ ပကတဲမးဒ်န့ၣ် တၢ်အံၤန့ၣ် တၢ်ကဲထီၣ်သးဒ်န့ၣ် တမ့ၢ်တတီၤဘၣ်ဒီး လီဖျးတၢ်ဒီးအိၣ်တတီၤဒံး မ့ၣ်အူအူထီၣ်ဒီးပှၤဘၣ်ဒိဘၣ်ထံးအိၣ်က့နီၤ, ပှၤသံဒီးအိၣ်က့ တတဲလၢၤဘၣ် ပကတဲဘၣ်ဃးတၢ်ဂ့ၢ်တခါအံၤ အမံၤပိၢ်သၣ်တုၤဒိၣ်မးန့ၣ်လီၤနီၤ. လၢတၢ်လၢအနီၢ်ကီၢ်န့ၣ် ကါသ့ၣ်တဖၣ်အံၤန့ၣ် ပဒိၣ်န့ၣ် ကဘၣ်ကွၢ်ထံကွၢ်ဆးဝဲဒၣ်ဖးယံာ်ဖးယီၤလံ ဒီပုၢ်ဝဲၢ်သ့ၣ်နီၤ. ကါလီၢ်လံၤ 54 နံၣ်န့ၣ် ပှၤသိအီၣ်ဝဲအိၣ်ဒံးဒီး ဘၣ်ဃးလၢ ဝံစိာ်တီဆှၢပဒိၣ်ဖးဒိၣ်န့ၣ် အတနုာ်လီၤကွၢ်ဝဲလီၤတံၢ်လီၤဆဲးဘၣ်မတၤဒုလဲၣ်နီၤ. အဝဲန့ၣ်တၢ်ကဲထီၣ်သးဝံၤမး ပတဲမး ဘီၣ်သိၣ်အီၣ်ထီၣ်ဝံၤမး ဂိာ်က့ၤကပိာ်လၢခံ, ဘၣ်ဆၣ်နာ်က့ဒီး မ့ၢ်ဂိာ်ကပိာ်လၢခံနာ်က့ဒီး မ့ၢ်ဂိာ်ကပိာ်မ့ၢ်ဂ့ၤဒီး ဘီၣ်သိၣ်ဟဲကးလၢခံဒီး အီၣ်ထီၣ်တသ့ဝဲဘၣ်န့ၣ် ပကတဲမးဒ်န့ၣ် မ့ၢ်တၢ်တအုးသပှၢ်ဒီး မ့ၢ်တၢ်လၢအလီၤဘၣ်ဒိသူၣ်ဘၣ်ဒိသး ဒိၣ်ဒိၣ်ကလဲာ်န့ၣ်လီၤ. ဒီးကီၢ်ခိၣ်န့ၣ် အဝဲဒၣ် president ဖဲထီထါန့ၣ် တုၤမ့ၢ်ဝဲအနၢ်ဟူဝဲဒီးထံၣ်ဘၣ်ဝဲတၢ်ကစီၣ်တခါအံၤန့ၣ် အဝဲလဲၤဃီၤအိၣ်ဖှိၣ်န့ၣ် လဲၤတခီခီဟီၣ်တခီခီ, ဟးတခီခီဟီၣ်တခီခီ တၢ်ဘၣ်ထံးဘၣ်ဒိအသးဒိၣ်မးစ့ၢ်ကီး တကြၢးလၢတၢ်ကဲထီၣ်သးဒ်အံၤဘၣ်န့ၣ်လီၤ. OK ကက့ၤကွၢ်ဒီးကါအပိၢ်အစါတစဲးဖိနီၤ, ပက့ၤကွၢ်က့ၤလၢကါအပိၢ်အစါတစဲး တချုးလဲၤလၢပဒိၣ်အိၣ်ဖှိၣ်ဒီး ကတိၤလီၤတၢ်ဒံးဘၣ်နီၤ. ကါတခိၣ်အံၤန့ၣ် အမ့ၢ်ဝဲ company တဖျၢၣ် တပာ်ဖျါဝဲမံၤဘၣ်နၤ, ယဆိကမိၣ်သးကဘၣ်ဃးဃုာ်ဒီး ပှၤမၤတၢ်လၢထံရူၢ်ကီၢ်သဲးလီၤ, တပာ်ဖျါဝဲဒၣ်အမံၤပသံးဒံးဘၣ်, သနာ်က့ခီဒီး ယဆိကမိၣ်တနံၤညါဒီး အမံၤအသၣ်ဒီးကဖျါထီၣ်လံတၢ်ကစီၣ်တခါ ယဟံးန့ၢ်လၢမဟါနီၤ, တဲဝဲဒၣ်ပှၤဆ့ၣ်နီၤန့ၢ်ဝဲဒၣ် 54 ဂၤနီၤ, အဝဲတီၣ်ထီၣ်ဝဲအခိအသွဲလၢဝံစိာ်တီဆှၢအရူအတ့န့ၣ် တဲဝဲဒၣ်လၢ ကါတခိၣ်အံၤ ဒုးအီၣ်ဝဲဒၣ်အ diesel လီၤ, တထီထီၣ်ဝဲဒၣ် gas NGV ဘၣ်. ဘၣ်ဆၣ်သနာ်က့နီၤ လဲၤတီၣ်ထီၣ်ကဒါဝဲဒၣ်လၢအါမးခးအ company ဒ်သိးလၢ မ့ၢ်ကဲထီၣ်သးတမံၤမံၤကဒိးန့ၢ်က့ၤဝဲန့ၣ် တဲဝဲဒၣ်လၢကါတခိၣ်အံၤန့ၣ် ပထီထီၣ်ဝဲဒၣ် NGV န့ၣ်လီၤ. အခီပညီန့ၣ် တၢ်တလိၤလိာ်သးဘၣ်, တလိၤလိာ်သးဘၣ်ကအံၤဒီး အတၢ်ကမၣ်အိၣ်ဒၣ်ခီ, မ့ၢ်အိၣ်ပှဲၤကပၤပှဲၤထံၣ်လဲၣ်ဒုး အိၣ်ဒၣ်ခီလီၤတံၢ်လီၤဆဲးနီၤ. ဒီးကါတခိၣ်အံၤဘၣ်တၢ်ဆီတလဲအီၤ တဒ်သိးလၢအဟဲလၢအ ခီၣ်ထံးခီၣ်ဘိဘၣ်, တဲဝဲဒၣ်အမ့ၢ်ဝဲဒၣ် Isuzu ဒီးဝဲဟံးန့ၢ်ဝဲဒၣ် Benz အစဲးန့ၣ် ဟဲက့ၤဆွံလီၤဝဲဒၣ်, အဝဲဒၣ်အံၤမ့ၢ်ဝဲဒၣ် ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်, ဒီးပှၤမၤတၢ်ကစီၣ်ပာ်ဖျါထီၣ်စ့ၢ်ကီးလၢ တၢ်လီၤတံၢ်လီၤဆဲးလၢ ပတဲယလဲၣ် company လၢအါမးခၣ် လီၤတၢ်ဘၣ်ဒိဘၣ်ထံးန့ၣ် တဲဝဲဒၣ်ကါတခိၣ်အံၤန့ၣ် စးထီၣ်ကွဲးလီၤဆဲးလီၤဝဲအမံၤဖဲ 19 သီ 2513 တမီၢ်ကီၢ်လံဘၣ် တၢ်ကဘၣ်အိၣ်ဝဲ 54 နံၣ်ကဒါယၢၢ်နီၤ, လၢဘူးဒါနံၣ်နီၤ, အဝဲမ့ၢ်ဝဲ ကါဒိးလဲတခိၣ် အစဲး အကပၤအနီၣ်ဂံၢ်တမ့ၢ်လၢအစဲးဘၣ်နီၤ, အဝဲဒၣ် တိထၣ်န့ၣ် အသိဒၢအနီၣ်ဂံၢ်န့ၣ် ဝဲဒၣ် 143 ဝးဝးနီၤ, မ့မ့ၢ်လၢအစဲးနီၣ်ဂံၢ်ခီန့ၣ် 42295 ဒီး 2 ဝး, မ့ၢ်ဝံၤန့ၣ် ပိာ်ထွဲထီၣ်ခံလၢ 59 ဝးဝး 53 နီၤ, ခီတၢ်တလိၣ်တတဲဘၣ်သ့ၣ်ဂ့ၤသ့လီၤနီၤ. ပှၤဆ့ၣ်နီၤန့ၢ်ဝဲဒၣ်ခဲလၢာ်ခဲဆ့န့ၣ် 41 ဂၤ, ကါတခိၣ်အံၤအိၣ်တကထြၢလီၤနီၤ, တနီၤနီၤတၢ်ကစီၣ်တဲဝဲခံကထြၢ ဘၣ်ဆၣ်သနာ်က့ ပဒိၣ်ဖးဒိၣ်အိၣ်ဖှိၣ်တနံၤညါ အဝဲတဲလီၤတံၢ်က့ၤဝဲကါန့ၣ် တကထြၢလီၤ ကါဒိးလဲ bus တခိၣ်အံၤနီၤ. အကံလိန့ၣ် အကၠီၤဃၢခဲလၢာ်ခဲဆ့န့ၣ် 16600 ကံလိ. အဃိသတးန့ၣ် ပဒိၣ်ဖးဒိၣ် အဝဲဒၣ်ကီၢ်ခိၣ်အသဃဲၤဒီး အဝဲမ့ၢ်ဝဲပဒိၣ်ဖးဒိၣ်လၢ ကျဲမုၢ်ကျဲဘိ တၢ်ဝံစိာ်တီဆှၢကျဲမုၢ်ကျဲဘိတကပၤန့ၣ် ပာ်ဖျါထီၣ်လၢတၢ်ကီတၢ်ခဲန့ၣ် စးထီၣ်ဖဲတၢ်ကဲထီၣ်သးယဲန့ၣ် ပထံၣ်မးတၢ်ကီတၢ်ခဲဒီဒူၣ်ဒီထၢလၢဘၣ်ဃးလၢ company လၢအတီသၢဒီးလဲတၢ်သ့ၣ်တဖၣ်န့ၣ် ပကွၢ်ဒီးအတလီၤတံၢ်လီၤဆဲးဘၣ်နီၤ, ပကဘၣ်က့ၤကွၢ်ထံကွၢ်ဆးက့ၤ, ဒီးလီၤဆီဒၣ်တၢ်တၢ်လီၢ်လၢမီၤဆံၣ်တၢ မီၤဆံၣ်ခံနီၤ ကါသန့ဖးဒိၣ်လၢဘီကီးပူၤန့ၣ် အဝဲဒၣ်န့ၣ် လၢဃုာ်ဒီး အဝဲဒၣ် lift လၢပှၤထီၣ်ဝဲဒၣ်န့ၣ် အတမၤတၢ်ဘၣ်. အိၣ်ကန့ၣ်လီၤ ဘၣ်ဟးလၢခီၣ်ဘၣ်ထီၣ်လၢဃီလီၤ. ဘၣ်မတၤဒ်လၢတမၤဂ့ၤထီၣ်လဲၣ်နီၤ, အဝဲဒၣ်န့ၣ် တၢ်ကီတၢ်ခဲဖျါထီၣ်က့ၤဝဲ အါအါဂီၢ်ဂီၢ် မီတကၢ်လီၢ်လံၤလၢအစံၣ်တကြၢးစံၣ်လၢၤဘၣ် တကြၢးတီပှၤကညီလၢၤဘၣ်န့ၣ် အိၣ်ဒီဒူၣ်ဒီထၢ ပဒိၣ်ဖးဒိၣ်တဂၤအမံၤလၢ สุริยะ จงรุ่งเรืองกิจ နီၤ ပှၤတဲဒၣ်ဒီးတလီၤယၤလဲၣ်နၤ สุริยะ จึงรุ่งเรืองกิจ နီၤ အဝဲဒၣ်န့ၣ် မ့ၢ်ဝဲ ကီၢ်ခိၣ်အသဃဲၤဒီး အဝဲမ့ၢ်ဝဲဒၣ်ကီၢ်ခိၣ် ပဒိၣ်ဖးဒိၣ်တဂၤလၢ ကျဲမုၢ်ကျဲဘိလၢတၢ်ဝံစိာ်တီဆှၢတကပၤန့ၣ်လီၤ. တၢ်ကဲထီၣ်သးဝဲအံၤန့ၣ်နီၤ ပမ့ၢ်တဲမး ပှၤနီၣ်ကါန့ၣ် စံၣ်ပူၤဖျဲးဝဲဒၣ်အသး, ပှၤနီၣ်ကါန့ၣ် စံၣ်ပူၤဖျဲးဝဲဒၣ်အသး, ဒီးတမၤစၢၤဖိသၣ်က့ဘၣ်, နီၢ်ကီၢ်တဘၣ်စံၣ်ဘၣ်ဒီး ကဘၣ်မၤစၢၤဝဲဖိဒံဖိသၣ်န့ၣ် ဖဲအမၤဝဲသ့, နီၤဝဲအစံၣ်ဝဲသ့မ့ၢ်န့ၣ်နီၤ, အအိးထီၣ်တြဲၤသ့မ့ၢ်န့ၣ် ဖိတြဲၤခီဒီးလီၢ်တ့အသး, ပှၤဖိသၣ်ကအိးထီၣ်တသ့ဘၣ်, ကၠိသရၣ်မုၣ်ကအိးထီၣ်တသ့ဘၣ်နီၤ. နီၢ်ကီၢ်ကၠါန့ၣ် ကလဲၤဆှၢဖိသၣ်န့ၣ် အလိၣ်ဒံးလၢကၠိခိၣ်က့ၤ လိၣ်ဒံးလၢကၠိတဖျၢၣ်န့ၣ် အခိၣ်န့ၣ်, နကဘၣ်ဃုထၢကါလၢအသီအသီဂ့ၤကတၢၢ်လၢချုးဆၢချုးကတီၢ်, ကါဒ်သိးလၢထံချၢကီၢ်ချၢမ့ၢ်ဂ့ၤ, ကါဒ်သိးလၢ ကီၢ်ကၠီၣ်တဲၣ်လၢအသီခါခါအံၤန့ၣ်နီၤ, တၢ်မ့ၢ်ကဲထီၣ်သးလၢတၢ်ကိးပူၤ မ့ၣ်အူမ့ၢ်ကဲၤထီၣ်န့ၣ် ပဲတြီန့ၣ် အဝဲ automatic လီၤ အိးထီၣ်သး လၢပှၤကဃ့ၢ်လီၤအဂီၢ်. မ့မ့ၢ်ကါတဒူၣ်အံၤန့ၣ် တၢ်ပှၤ 54 နံၣ် နကဃုအပိၢ်ယဲန့ၣ်တအိၣ်ဘၣ်နီၤ, အမ့ၢ်လီၤသးဘျီဒုး နမၤတဘၣ်တပူၤတၢ်တနီတမံၤလၢၤဘၣ်. အဃိသတးန့ၣ် နီၢ်ကီၢ်ကၠါန့ၣ် ကါန့ၣ် ပှၤတ့ဝဲတၢ်ကီတၢ်ခဲမ့ၢ်ကဲထီၣ်န့ၣ် လၢပှၤဒၢးလဲသ့ၣ်တဖၣ်န့ၣ် တြဲၤန့ၣ် ကစၢ်ကဘၣ်အိးထီၣ်သး automatic အတနိမးထံဃီလီၤနီၤ. ဒီးပှၤကဃ့ၢ်ပူၤဖျဲးပှၤသးသ့ အဝဲအံၤတမ့ၢ်ဒ်န့ၣ် လၢတၢ်န့ၣ်အဃိသတးန့ၣ် ကဲထီၣ်ဝဲဒၣ်တၢ် ဟးဂူာ်ဟးဂီၤ မၤဟးဂီၤဝဲဒၣ်ပှၤသးသမူဒီဒူၣ်ဒီထၢခဲလၢာ်န့ၣ် 23 ဂၤ ဃုာ်ဒီးကၠိသရၣ်မုၣ်. ပကတဲမး ဖဲတၢ်ကဲထီၣ်သးမုၢ်ဆ့ၣ်ထီၣ်ဝံၤန့ၣ် สุริยะ จึงรุ่งเรืองกิจ ပဒိၣ်ဖးဒိၣ်တဂၤအံၤဝဲ ကိးအိၣ်ဖှိၣ်ဝဲဒၣ်တၢ်အိၣ်ဖှိၣ်န့ၣ် ဒ်သိးလၢက မၤစၢၤက့ၤဝဲဒၣ်ပှၤလၢအသံသ့ၣ်တဖၣ် လၢ ဒီးအဘၣ်ဒိဘၣ်ထံးဒီးထီၣ်တၢ်ဆါဟံၣ်သ့ၣ်တဖၣ် ဒီးတသံဘၣ်ဆၣ်သနာ်က့ ဖဲဝဲအကွၢ်ဒီးဝဲဒၣ်သကိးမ့ၣ်အူအီၣ်သံအီၤခါန့ၣ် အတၢ်သူၣ်ဘၣ်ဒိသးဘၣ်ဒိန့ၣ် ပဒိၣ်န့ၣ်ကမၤစၢၤက့ၤခဲလၢာ်ခဲဆ့စ့ၢ်ကီးန့ၣ်လီၤ. လၢပှၤကၠိဖိခဲလၢာ်အကျါန့ၣ် တဲဝဲဒၣ်လၢပှၤမၤစၢၤက့ၤဝဲန့ၣ်န့ၣ် 19 ဂၤ, 19 ဂၤန့ၣ် နးတချုး လဲၤသံလၢတၢ်ဆါဟံၣ်န့ၣ် ဘၣ်ယၤမ့ၢ်တဂၤဒံးဧါ, ခီဖျိန့ၣ် ဘၣ်ဒိနးတချုးလီၤ. ဒီး ပဒိၣ်ဖးဒိၣ်အတၢ်အိၣ်ဖှိၣ်တဘျီညါအံၤ ဖဲမဟါတနံၤန့ၣ် ပၣ်ဃုာ်ဝဲဒၣ်ဒီးပဒိၣ်ဖးဒိၣ်လၢဆူၣ်ချ့ဝဲၤကျိၤ ဒီးလၢကူၣ်သ့စဲးလၤ ဒီးလၢပဒိၣ်ဖးဒိၣ်လၢကျဲမုၢ်ကျဲဘိတကပၤ အဝဲဒၣ် ကဟ့ၣ်ဝဲ ပတဲယၤလဲၣ် ပှၤတၢ်ကမၣ် ပှၤလၢအနီၣ်ကါမ့ၢ်ဂ့ၤ ဒီး company အတၢ်ကမၣ်နီၤ, ပှၤလၢ company ဒီးလၢပှၤနီၣ်ကါတခီန့ၣ် အတၢ်ကမၣ်အိၣ်ဝဲဒၣ်လၢ မၤကဘၣ်ဝဲထံကီၢ်တၢ်ဘျၢဘၣ်ဃးလၢ ကၠါရၢကၠီနီၤ တၢ်ဟးလၢကျဲမုၢ်ခိၣ်တကပၤန့ၣ် ခီဖျိကဲထီၣ်တၢ်လီၤပျံၤလီၤဖုး ဒီးန့ၢ်ဝဲဒၣ်စ့ၢ်ကီးဒီး ခဒံအါယါတခါတဲဝဲဒၣ် တကွၢ်ထံကွၢ်ဆးဘၣ် ဒီးကါန့ၣ် အတပျီၣ်ဖဲဘၣ်မး ကဲထီၣ်တၢ်လီၤပျံၤလီၤဖုးလၢဖိသၣ်ဂီၢ်ဒီး ဒုးကဲထီၣ်တၢ်မၤဟးဂီၤက့ၤသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် အဝဲကဘၣ်ဒိးဝဲဒၣ်တၢ်ကစီၣ် တၢ်ကမၣ်န့ၣ်ခံခါနီၤ, ဒီးကဃုကွၢ်က့ၤစ့ၢ်ကီးဝဲဒၣ် company တဖျၢၣ်အံၤ မ့ၢ်အဘၣ်ထွဲဘၣ်ဃးဒီးပှၤမၤထံရူၢ်ကီၢ်သဲးဧါ ခိၣ်နၢ်ဖဲတၢ်လီၢ်ဖဲန့ၣ် ဟီၣ်ကဝီၤဧါ ကကွၢ်ထံဆိကမိၣ်ဝဲလီၤတံၢ်လီၤဆဲး အဃိသတးန့ၣ် ပမ့ၢ်ကွၢ်က့ၤန့ၣ် အဝဲလၢတၢ်ကစီၣ်ပူၤန့ၣ် တဲဝဲဒၣ်ဒ်အံၤနီၤ, အဝဲပဒိၣ်ဖးဒိၣ်တဂၤဟဲပာ်ဖျါထီၣ်ဝဲဒၣ်တဲဝဲ အအိၣ်ဒီးအါမခးကါတခိၣ်န့ၣ် အဝဲ ပြကါမး ပြကါန့ၣ် အါမခးန့ၣ်စ့န့ၣ် မ့ၢ်ကဲထီၣ်သးတမံၤမံၤန့ၣ် စ့န့ၣ် အကအိၣ်ဝဲဒၣ်အကကွဲၢ် 20, အကကွဲၢ် 20 န့ၣ် ဒီးအဝဲနီၤဖးလီၤဝဲဒၣ် ပှၤလၢအသံဒီးပှၤလၢအဘၣ်ဒိဘၣ်ထံးသ့ၣ်တဖၣ်ခဲလၢာ်ခဲဆ့န့ၣ် ကန့ၢ်ဝဲဒၣ်အဂၤ တဂၤန့ၣ် 86900 ဘး အဝဲဒၣ်န့ၣ်လၢ ကါအါမခးလၢပြကါတကပၤနီၤ, မ့မ့ၢ်လၢပဒိၣ်တကပၤအတၢ်မၤစၢၤန့ၣ် ကကတိၤသကိးဒီးဝဲဒၣ် လီၤတံၢ်လီၤဆဲးတထံၣ် ကကွၢ်ဝဲဒၣ်ပှၤလၢအဘၣ်ဒိဘၣ်ထံး, ဘၣ်ဆၣ်နာ်က့တၢ်ကစီၣ်သန့အဝဲတသန့န့ၣ်ဟးထီၣ်လံ, ဟးထီၣ်ဒီးစံးဝဲဒၣ်ဒ်အံၤ ဒီပုၢ်ဝဲၢ်နီၤ, ပဒိၣ်အတၢ်မၤစၢၤတဲဝဲဒၣ် မ့မ့ၢ်လၢပဒိၣ်အတၢ်မၤစၢၤတခီန့ၣ် အဝဲဒၣ် တၢ်ကစီၣ်အဝဲသန့န့ၣ် ပာ်ဖျါထီၣ်ဝဲဒၣ်ဒ်အံၤနီၤ, ပှၤလၢအသံသ့ၣ်တဖၣ်ဒီးမ့ၣ်အူအီၣ်သံအီၤန့ၣ် တဂၤန့ၣ် ဟ့ၣ်မၤစၢၤ ပဒိၣ်ဟ့ၣ်မၤစၢၤက့ၤဝဲတကကွဲၢ်တဲဝဲဒၣ်နီၤ, မ့မ့ၢ်လၢအထီၣ်တၢ်ဆါဟံၣ်ဒီးဘၣ်ဒိဘၣ်ထံးသ့ၣ်တဖၣ်န့ၣ် ကဟ့ၣ်ဝဲ 450,000, ဒီးမ့မ့ၢ်လၢပှၤလၢ ဖိသၣ်ဖိဒံလၢအထံၣ်တၢ်အိၣ်သးတၢ်မၤသးဒီးအသူၣ်ပျံၤအသးဖုး အသူၣ်တနီၤသးတနီၤ ဘၣ်ဒိဘၣ်ထံးအသးသ့ၣ်တဖၣ်န့ၣ် တဲဝဲဒၣ် မၤစၢၤက့ၤဝဲတဂၤန့ၣ် ခံကလီနီၤ, ပှၤလၢအထံၣ်တၢ်ကါန့ၣ် တၢ်ပီၢ်လီၢ်ခံတဘျုးခိၣ်ညါနီၤ, မ့ၢ်လွံၢ်ခိၣ်ဧါ, ဘၣ်ယၤ မ့ၢ်ဃုခိၣ်ခီဧါ, တနီၣ်ဘၣ်လၢၤဘၣ်နီၤ, ဘၣ်မ့ၢ်လွံၢ်ခိၣ်ဘၣ်ဒီး အဃိသတးန့ၣ် တၢ်တခါအံၤန့ၣ် တနၢ်ဟူပဒိၣ်ဟးထီၣ်တဲဒံးဘၣ်, ဘၣ်ဆၣ်သနာ်က့ ယကွၢ်တၢ်ကစီၣ်မဟါတသန့န့ၣ် ပာ်ဖျါထီၣ်ဝဲဒၣ်ဒ်န့ၣ်, ဒီးတမ့ၢ်ထဲလၢပဒိၣ်အစ့ဘၣ်နီၤ, ပဒိၣ်န့ၣ်အိၣ်တဘျုးကပၤမး, လၢပဒိၣ်လၢအပၢပြးတၢ်တၢ်ဖီခိၣ်န့ၣ် လီၤဆီနီၤ, အဝဲကပာ်ဖှိၣ်ထီၣ်ဝဲစ့လၢ ပဒိၣ်ဘၣ်ဃးလၢ ဆူၣ်ချ့တကပၤ, ပဒိၣ်ဘၣ်ဃးလၢ ကူၣ်သ့စဲးလၤတကပၤ, ဒီးပဒိၣ်ဘၣ်ဃးလၢကျဲမုၢ်ကျဲဘိတကပၤ, အဝဲန့ၣ်ဘၣ်ဃးလၢပဒိၣ်တကပၤ, မ့မ့ၢ်လၢပြကါန့ၣ်လီၤဆီဒီးလၢ company တဖျၢၣ်စ့ၢ်ကီးလၢအတဟံးမူဒါဘၣ်န့ၣ် အဝဲန့ၣ်ကဘၣ်လၢအါထီၣ်က့ၤဝဲစ့ဖဲန့ၣ် ကဘၣ်လၢအါထီၣ်က့ၤဝဲစ့ဖဲန့ၣ်, ဒီးလၢ တၢ်အိၣ်ဖှိၣ်ဝံၤအလီၢ်ခံန့ၣ် ဒီပုၢ်ဝဲၢ်သ့ၣ်နီၤ, တၢ်အိၣ်ဖှိၣ် ပဒိၣ်ဖးဒိၣ်အိၣ်ဖှိၣ်ဝံၤန့ၣ် ဟဲပာ်ဖျါထီၣ်ဝဲတဲဝဲဒၣ်ဒ်အံၤနီၤ, ပကဘၣ်ကွၢ်ထံကွၢ်ဆးဒီးမၤဂ့ၤထီၣ်က့ၤ ပကနုာ်လီၤသမံသမိးကွၢ်ထံကွၢ်ဆးက့ၤကါလၢ company ကိးဖျၢၣ်ဒဲး, အမ့ၢ်နီၢ်ကဘၣ်ဆၣ်သနာ်က့ ဒ်သိးလၢတၢ်တကဲထီၣ်သးဒ်အံၤ ခါဆူညါဘၣ်, ဒီးပှၤမၤတၢ်ကစီၣ်န့ၣ်သံကွၢ်ပဒိၣ်ဖးဒိၣ်န့ၣ် တၢ်တခါအံၤ နကမၤအီၤချ့သဒံးတဘျီဃီဧါ, တဲဝဲဒၣ်ပကမၤအီၤချ့သဒံးတထံၣ်ဃီဒီးပကမၤအီၤ လၢအကဂၢၢ်ကျၢၤဒၣ်ဝဲခါဆူညါ အိၣ်ဝဲဒၣ်ခံပတီၢ်န့ၣ်လီၤ. ဒီးပှၤတနီၤနီၤန့ၣ် ဟဲဟ့ၣ်ထီၣ်တၢ်ထံၣ်စ့ၢ်ကီးတဲဝဲဒၣ် သုတချုးဆၢချုးကတီၢ်ဘၣ်, သုက့ၤကဒါက့ၤလၢခံလၢညါလၢခံလၢပျၢၤ, သုဘၣ်ဟးကွၢ်ဂုာ်ပှၤဖိသၣ်တၢ်, တၢ်ခါအံၤန့ၣ် internet အစိၤ IA အစိၤနီၤ, တၢ်ကူၣ်ဘၣ်ကူၣ်သ့သ့ၣ်တဖၣ်အိၣ်လၢ computer ပူၤ အိၣ်လၢ phone ပူၤ, ပှၤတနီၤနီၤန့ၣ် ဟ့ၣ်ထီၣ်တၢ်ထံၣ်ဒ်န့ၣ်, ပှၤတနီၤနီၤန့ၣ် အိၣ်ခိးက့ၤသ့ၣ်ညါဝဲဒၣ်လၢအဖိအူအီၣ်ကိၢ်ဃီအဃိသတးန့ၣ် ဟီၣ်သံယၢၤဂီၤတနီၤနီၤကဲပၢၤကီၢ်တနီၤနီၤကဲဝဲဒၣ် ပှၤဘၣ်မူဘၣ်ဒါ, အဝဲတထံၣ်ဃုဝဲဘၣ်, ဒီးမၤဝဲတသ့လၢၤဘၣ်. ဘၣ်ဆၣ်ပှၤတနီၤနီၤတဲဝဲဒၣ်ထံၣ်လၢတၢ်ဂီၤပူၤဒီး ထံၣ်လၢမဲာ်န့ၣ်ကွၢ်ဒံး, ခါဆူညါန့ၣ် ပဒိၣ်န့ၣ် တပျဲလၢ ကၠိသရၣ်ကဟးဂူာ်ဝဲဒၣ်ဖိသၣ်လၢၤဘၣ်, ကကွဲထီၣ်ဝဲဖိသၣ်လၢၤဘၣ်. နီၢ်ကီၢ်ကၢ်န့ၣ် တၢ်လၢနကကွဲထီၣ်ဖိသၣ်အဂီၢ်န့ၣ် OK လီၤတံၢ်လီၤ ကဘၣ်အမိၢ်ကဘၣ်စဲလီၤ အပၢ်ကဘၣ်စဲလီၤ ကပျဲဖိသၣ်လဲၤဟးမးန့ၣ် အဝဲကွဲထီၣ်ဝဲန့ၣ် ဘၣ်ဆၣ်သနာ်က့ တၢ်ကဲထီၣ်သးဒ်အံၤန့ၣ် ခီဖျိလၢကါအလီၢ်လံၤတလၢအဃိ တၢ်ဘၣ်ကဲထီၣ်ဝဲသးဒ်အံၤန့ၣ်လီၤ. ဒီးလၢတၢ်အိၣ်ဖှိၣ်အပူၤန့ၣ် တၢ်ဆၢတဲာ်န့ၣ် အိၣ်ဝဲဒီးပှၤလဲၤကနၣ်တၢ်န့ၣ် ဒီးပှၤထံဖိကီၢ်ဖိသ့ၣ်တဖၣ်န့ၣ် ဟ့ၣ်ထီၣ်တၢ်ထံၣ်အါမံၤအါမံၤ ခါဆူညါန့ၣ် တဲဝဲဒၣ်ကၠိန့ၣ် တဘၣ်လဲၤဟးဂုာ်ပှၤဖိသၣ်လၢတၢ်လီၢ်နီတပူၤနီတတီၤလၢၤဘၣ်. မ့ၢ်ဘၣ်လဲၤကွၢ်ဂုာ်အတၢ်လၢဖိသၣ်အဲၣ်ဒိးမၤလိအဲၣ်ဒိးသ့ၣ်ညါဝဲန့ၣ် ကွဲးတၢ်ပရၢဆူအမိၢ်ပၢ်အိၣ်မ့ၢ်ဧါ. ဆူအမိၢ်ပၢ်အိၣ်န့ၣ် ဖိသၣ်ကြၢးလၢအကသ့ၣ်ညါကထံၣ်ဘၣ်တၢ်ဂ့ၢ်တၢ်ကျိၤဝဲအံၤလီၤ. အမိၢ်ပၢ်ကလဲၤကွဲထီၣ်အီၤကလဲၤဟးဂုာ်ဒၣ်ဝဲ ဒီးလၢကစၢ်ကါ အကစၢ်သိလ့ၣ်ဒၣ်ဝဲ အဃိသတးန့ၣ် အကမ့ၢ်ဝဲဒၣ်တၢ်လၢ တဒုးကဲထီၣ်တၢ်လီၤပျံၤလီၤဖုးဘၣ်. ပှၤကၠိဖိမိၢ်ပၢ်ကအဲၣ်ဒိးလဲၤဟးဂုာ်အဖိဖဲလဲၣ်လဲၤဒၣ်ဝဲ အဝဲန့ၣ် ကဲထီၣ်တၢ်ဟးကွၢ်ဒီးတၢ်ဒုးသ့ၣ်ညါဖိသၣ် ဒုးနၢ်ပၢၢ်အါထီၣ်ဖိသၣ်လံ. ဒီးကါလီၢ်လံၤသ့ၣ်တဖၣ်န့ၣ် ပဒိၣ်ဖးဒိၣ် ပာ်ပတုာ်ဝဲခဲလၢာ်ခဲဆ့ တဘၣ်သိလၢၤဘၣ်. ကဘၣ်တၢ်လဲၤလီၤသမံသမိးဒီးမၤကွၢ်က့ၤအီၤခဲလၢာ်ခဲဆ့. အဝဲမ့ၢ်ဝဲတၢ်ကစီၣ်ဒီးတၢ်တဲအါထီၣ်မ့ၢ်တစဲးတမှဲးနီၤ. ဘၣ်ဆၣ်သနာ်က့နီၤ တၢ်ဒ်အံၤတကလုာ်န့ၣ် ကဲထီၣ်သးန့ၣ် တၢ်လၢကကဲထီၣ်သးဒီးကဲထီၣ်သးလီၤ. ခဲလၢာ်ခဲဆ့န့ၣ် လိၣ်ဝဲဒၣ်လၢတၢ်လီၢ်လံၤဖီဃးအနးတလၢအဃိသး အစဲးကိၢ်ဘၣ်တဘျီဘျီ မ့ၢ်ပှၤတသိကဲးစဘၣ်န့ၣ် ပှၤကါကဲထီၣ်အိၣ်ဒံးကိၢ်ကိၢ်တလၢလဲၣ်ကဲၣ်ဆိးန့ၣ်နီၤ. ပထံၣ်ဘၣ်လၢတၢ်ကစီၣ်ပူၤန့ၣ် အါအါဂီၢ်ဂီၢ်န့ၣ် ပသ့ၣ်ညါဘၣ်ဒီးပထံၣ်ဘၣ်နီၤ. အဃိသတးန့ၣ် တၢ်လီၤပျံၤလီၤဖုးဒ်အံၤတကလုာ်အံၤန့ၣ် ခါဆူညါန့ၣ် ပှၤကၠိဖိမိၢ်ပၢ်သ့ၣ်တဖၣ်န့ၣ် ကလဲၤဟးဂုာ်ဒၣ်ဝဲအဖိ, အဲၣ်ဒိးလဲၤကွၢ်ပီၣ်လဲၣ်ဒီးလဲၤဒၣ်လၢပီၣ်လဲၣ်, အဲၣ်ဒိးလဲၤကွၢ်တၢ်လၢတၢ်သူၣ်တၢ်ဖျးလီၢ်ဒီး အဝဲကလဲၤဒၣ်ဝဲ, မ့မ့ၢ်ကၠိဒုးဟံးမူဒါတဘူၣ်လၢၤဘၣ်. ဒီးဘၣ်မတၤဒ်လဲၣ်လၢပဒိၣ်သ့ၣ်တဖၣ်ဟ့ၣ်လီၤတၢ်ကလုၢ်ဒီး ပှၤလၢအဘၣ်ထွဲဘၣ်ဃးခဲလၢာ်ခဲဆ့န့ၣ် တထံၣ်ဃုာ်လၢၤဘၣ်. အဝဲမ့ၢ်တၢ်ကဲထီၣ်သး တနီၤနီၤကါသီကဲဘှဲၣ်လီၤ လဲၤဟးဂုာ်ပှၤလဲၤကွၢ်တၢ် တမ့ၢ်လၢဖိသၣ်ဘၣ်မး လၢအပူၤကွံာ်တကလၢထံၣ်လီၤလၢကွၢ်တိညိပူၤ ပှၤသံခဲလၢာ်ခဲဆ့ ဃုာ်ဒီးပှၤနီၣ်ကါ, အဝဲမ့ၢ်တၢ်လၢအကဲထီၣ်သး လၢကီၢ်ကၠီၣ်တဲၣ်ပူၤ တမ့ၢ်တဘျီဘၣ် တဘျုးဘျီလံ. ဘၣ်ဆၣ်လၢဖိသၣ် ဘၣ်ကိၢ်အူအီၣ်ကိၢ်ဃီလၢကါအဃိန့ၣ် အိၣ်ဒၣ်တၢ်တၢတဘျီ, တၢ်ကစီၣ်တခါအံၤ ဟူမံၤဟူသၣ်လီၤဝဲဒၣ်ကိးမုၢ်နံၤလီၤ. အဃိသတးန့ၣ် ယကွၢ်တၢ်ကစီၣ်လၢကါဃၢၤအံၤတထံၣ်ဒီး ယဟဲတဲထွဲညီအခံတစဲးဖိ, သနာ်က့ဒီပုၢ်ဝဲၢ်ဒုးကသ့ၣ်ညါလံနီၤ တၢ်အိၣ်သးခဲလၢာ်ခဲဆ့ လၢယိၤကီၢ်ပူၤ ကါဒီး ကါခံကထၢတကထၢန့ၣ် ဒ်သိးယတဲမကီၢ်န့ၣ်နီၤ မ့ၣ်အူမ့ၢ်ကဲၤထီၣ်တထံၣ်ဃီဃီန့ၣ် တၢ်မ့ၢ်ကဲထီၣ်သးလၢအကိပူၤန့ၣ် လီၤဆီဒၣ်တၢ်မ့ၣ်အူကဲၤထီၣ်န့ၣ် အဝဲအတြဲၤန့ၣ် automatic န့ၣ် ကစၢ်အိးထီၣ်သး ဒီးပှၤကဃ့ၢ်ပူၤဖျဲးသးသမူအဂီၢ်န့ၣ် အဝဲဒၣ်န့ၣ် အိၣ်ဝဲဒၣ် ပတဲယလဲၣ် အိၣ်ဒီးတၢ်ခွဲးတၢ်ယာ်လၢ ကၠိသရၣ်သ့ၣ်တဖၣ်ကမၤပူၤဖျဲးဝဲအပျဲၢ်န့ၣ် ကကၠီလီၤဝဲဒီးကပူၤဝဲအါနီၢ်မ့ၢ်န့ၢ်ဒံး, အနမၤတၢ်တၢ်ပှၤကွၢ်ထံၣ်ပှၤကိးမုၢ်သူကိးမုၢ်လီၢ်လၢကါပူၤ မ့ၣ်အူအီၣ် ကၠိသရၣ်မုၣ်ဖီၣ်ဟုက့ၤဒီးအပျဲၢ်န့ၣ် မၤတဘၣ်လၢၤ တဂၤဂၤဒီး ဖီၣ်ဟုက့ၤဒီးအပျဲၢ်န့ၣ်ဒီး သံကိၢ်ဃၢၤဃုဝဲကန့ၣ်န့ၣ် မ့ၢ်တၢ်လၢလီၤသူၣ်အုးသပှီၤဒီးလီၤသူၣ်ကညီၤသးကညီၤ လီၤသူၣ်ဘၣ်ဒိသးဘၣ်ဒိဝဲဒၣ်ဖးဒိၣ်ဖးလံၤန့ၣ်လီၤ. ဒီးပှၤကၠိဖိလၢ အအိၣ်လၢတၢ်ဆါဟံၣ်န့ၣ် အဝဲဒၣ်အိၣ်ဝဲဒၣ် ပကတဲမးခွံဂၤနီၤ, ဘၣ်ဃးလၢ ပှၤတတီၤန့ၣ် ခဲလၢာ်ခဲဆ့န့ၣ် အဝဲဒၣ် 14 ဂၤနီၤ အိၣ်လၢတၢ်ဆါဟံၣ်ဒီး က့ၤလၢအဟံၣ်န့ၣ် ခံဂၤနီၤ ပှၤဟ့ၣ်က့ၤလၢအဟံၣ်, ဒီးခဲလၢာ်ခဲဆ့န့ၣ် ပဒိၣ်ကဟံးမူဒါက့ၤမး မ့ၢ်ကဟံးမူဒါဆံးအါဆံးစှၤလဲၣ်ဒုးတသ့ၣ်ညါဘၣ်. ဒ်သိးလၢတၢ်ပာ်ပနီၣ်အသိးန့ၣ် မ့ၢ်လၢအသံဒူၣ်န့ၣ် ပဒိၣ်ကမၤစၢၤဝဲဒၣ်တဂၤတကကွဲၢ်နီၤ, ဒီး ဘၣ်ဒိဘၣ်ထံးထီၣ်တၢ်ဆါဟံၣ်န့ၣ်နီၤ လွံၢ်ကလီဒီးယဲၢ်ကလး အဝဲတၢ်ကစီၣ်မ့ၢ်အလီၤတံၢ်အတလီၤတံၢ်အသ့ၣ်ညါကွဲးဖျါထီၣ်ဝဲဒ်န့ၣ်, ဒီးမ့မ့ၢ်လၢပှၤဖိသၣ်လၢအထံၣ်တၢ်မၤအသးဒီးအသူၣ်ဟးဂီၤသးဟးဂီၤ သူၣ်ဘၣ်ဒိသးဘၣ်ဒိပျံၤတၢ်ဖုးတၢ်န့ၣ် တဂၤန့ၣ်ခံကလီ တဘၣ်ဃးဒီး company အတၢ်မၤစၢၤဘၣ်. Company တၢ်မၤစၢၤန့ၣ် ကန့ၢ်ဝဲ ဒီးကန့ၢ်ဝဲထဲလၢပှၤလၢ အထီၣ်တၢ်ဆါဟံၣ် ဒီးပှၤလၢအသးသမူဟးထီၣ်သ့ၣ်တဖၣ်န့ၣ် တဂၤန့ၣ် 86900 ဘးန့ၣ်လီၤ. အဝဲမ့ၢ်ဝဲဒၣ် တၢ်မၤစၢၤက့ၤ တဲတဲသးသမူဒုးလဲၤတန့ၢ်ဘၣ် ဒီးကျိၣ်ဒီးစ့နီၤ, တၢ်ကဲထီၣ်သးဘျီဒုး ကိးညါမ့ၢ်ကီၢ်ကၠီၣ်တဲၣ်စ့လီၤနီၤ, မ့မ့ၢ်လၢကီၢ်ပယီၤတကပၤဒုးဘၣ်ဒီးဒုးတကဲထီၣ်ဘၣ် ဒ်သိးလၢထံကီၢ်လၢ ပတဲမးသိး Cambodia မ့ၢ်ဂ့ၤ ဒီးကီၢ်ပယီၤမ့ၢ်ဂ့ၤ တၢ်မ့ၢ်ကဲထီၣ်သးဒ်အံၤဒုးဘၣ်ဒီး တၢ်ဒိးန့ၢ်က့ၤဒုး တပှဲၤအံၤဘၣ်မး ကအိၣ်ဒၣ်တစဲးတမှဲး, မ့မ့ၢ်ကီၢ်ပယီၤဘၣ်ဒီးတအိၣ်ကၢလိာ်ဘၣ်ဧါ. Okay နီၤ တၢ်ဘျုးဒိၣ်မးလီၤ လၢကစၢၢ်ဒီခိၣ်အံၤ မ့ၢ်စူးအ့ၣ်တၢ်ဃၣ်ဖျးနာ်က့တလိၣ်ဘၣ် ခုၣ်ယုၢ်က့လီၤအံၤ မူခိၣ်မ့ၢ်စူးဒိၣ်ဒိၣ်ဆံးဆံးမး စူးမ့ၢ်ဒိၣ်ဒုးတပဲာ်က့ဘၣ်. ဆၢဂ့ၤဆၢဝါဒီပုၢ်ဒီဝဲၢ်ကိးဒံကိးဂၤဒဲး အိၣ်ဆူၣ်အိၣ်ချ့ မၤထီၣ်ထီလဲၤထီၣ်လဲၤထီ မၤန့ၢ်အီၣ်ကဲ ဆူတၢ်မၤနၢၤဖီသၢၣ်မ့ၢ်တၢ်ဆၢဂ့ၤဘၣ်ဂီၢ်မီၢ်တကိးဒီပုၢ်ဝဲၢ်လၢယသးဒီဖျၢၣ်ညါ ဒီးပှဲၤဒီးတၢ်ယူးယီၣ်ပာ်သ့အါန့ၣ်လီၤ. တၢ်ဘျုး.